မ်သုဘၣ်မုာ်ထီဘိတက့ၢ်. တနံၤညါအံၤမ့ၢ်လါ January ထီၣ် 14 သီအဃိသတးဒီး ပကမၤလိသကိး လံာ်မးသဲအဆၢဒိၣ် 14 န့ၣ်လီၤ. အဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢနံၣ်သီလါသီအပူၤ ပမၤလိဘၣ်နကလုၢ်နကထါ, ပလဲၤဘၣ်တၢ်လၢနကလုၢ်နကထါတၢ်ကပီၤအပူၤ, အတၢ်ဟ့ၣ်ဂံၢ်ဟ့ၣ်ဘါ အတၢ်နဲၣ်ကျဲ, ဒီးအတၢ်ဆိၣ်ဂ့ၤဆိၣ်ဝါအပူၤအဃိသတးဒီးတၢ်ဘျုးလီၤ. ပသးခု ပသးမုာ် ပသူၣ်ပိၢ်သးဝးလၢနကလုၢ်နကထါအပူၤဒီး ပဆၢနၢ်ဟူ ပဆၢကတိၤအဃိသတးဒီးတၢ်ဘျုးလီၤ. ကတီၢ်နၣ်ရံၣ်စ့ၢ်ကီးန့ၣ်ဒီး မ်ကစၢ်ယွၤကအိၣ်ဒီးပှၤ ကဆိၣ်ဂ့ၤကွံာ်ပှၤ လၢပတၢ်မၤလိအပူၤ, ပဃ့သးနၤ ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်မးသဲအဆၢဒိၣ် 14 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်လဲၤတၢ်လၢကစၢ်ယွၤအတၢ်ဆိၣ်ဂ့ၤအဖီလာ်အံၤန့ၣ်လီၤ. ဒီးထါလၢယမၤတံာ်ဃာ်န့ၣ်မ့ၢ်ဒ်အံၤလီၤ. ဟ့ရိာ်မၤသံစီၤယိၤဟၣ်, ဝဲစီၤယိၤဟၣ်န့ၣ်မ့ၢ်ဝံဖးဒိၣ်တဂၤလီၤ. တဘီက့ၤအတၢ်ကမၣ်, ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ယဲၢ်ကထိပှၤအီၣ်ဘျဲၣ်စ့ၢ်, ယ့ၣ်ၡူးဟးလၢထံဖီခိၣ်, တၢ်လီၤလးအံၤမၤသးဒိၣ်, ပ့းတရူးဟးဝဲဒီးလီၤဘျၢ, မ့ၢ်လၢတၢ်နာ်စှၤတလၢအံၤန့ၣ်လီၤ. ပတၢ်အိၣ်မူ ပဘၣ်လဲၤတၢ်လီၤ. ပကစၢ်သးဘိယ့ၣ်ၡူးခရံာ်စ့ၢ်ကီးလဲၤစံၣ်တဲၤတဲလီၤတၢ်ဖုဒီးအပျဲၢ်အဘီၣ်သ့ၣ်တဖၣ်အံၤန့ၣ်လီၤ. ဒီးလံာ်စီဆှံန့ၣ်စံးဝဲဒၣ်လၢ ဒီးအကတီၢ်ဖဲန့ၣ် ကီၢ်ပဒိၣ်စီၤဟ့ရိာ်နၢ်ဟူယ့ၣ်ၡူးအကစီၣ်, ဒီးစံးဘၣ်အခ့အပှၤ, တၢ်လၢပှၤတဂၤအံၤ မ့ၢ်ပှၤဘျၢတၢ်စီၤယိၤဟၣ်လီၤ. မ့ၢ်အဂဲၤဆၢထၢၣ်က့ၤလၢတၢ်သံလီၤ. မၤသးဒ်န့ၣ်ဒီး တၢ်လီၤလးမၤအသးလၢအီၤလီၤ. တၢ်လၢစီၤပၤဟ့ရိာ်န့ၣ်သ့ၣ်ညါပကစၢ်သးဘိ ဘျၢတၢ်စီၤယိၤဟၣ်လီၤတံၢ်လီၤဆဲးလီၤ. ဒီးပမ့ၢ်ကွၢ်က့ၤဝဲဒၣ်ဖဲလံာ်လူၤကၣ်, လံာ်မၢ်ကူးအဆၢဒိၣ် 6 ညါပူၤန့ၣ်န့ၣ်, စီၤဟ့ရိာ်သ့ၣ်ညါဝဲလၢစီၤယိၤဟၣ်မ့ၢ်ပှၤအတီအလိၤ, အဝဲန့ၣ်မၢ်ကူးအဆၢဒိၣ် 6 အဆၢဖိ 20 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, စီၤယိၤဟၣ်သ့ၣ်ညါဝဲလၢ စီၤဟ့ရိာ်သ့ၣ်ညါဝဲလၢစီၤယိၤဟၣ်မ့ၢ်ပှၤအတီအလိၤ, ဒီးပှၤအစီဆှံသတးဒီးပျံၤအီၤ, ဒီးအံးက့ၤကွၢ်က့ၤအီၤ, ဒီးတုၤအနၢ်ဟူအကလုၢ်ဒီး မၤဝဲအါမံၤ, ဒီးနၢ်ဟူအကလုၢ်လၢအသူၣ်ခုသးခုန့ၣ်လီၤ. အဝဲ first impression ခီပညီန့ၣ်န့ၣ် စီၤယိၤဟၣ် အဝဲဒၣ် စီၤပၤစီၤယိၤဟၣ် အဝဲဒၣ် ပာ်ဒိၣ်ပာ်ကဲဝဲဘျၢတၢ်စီၤယိၤဟၣ်ဒိၣ်မးလီၤ. သ့ၣ်ညါလၢအမ့ၢ်ပှၤအတီအလိၤ ပှၤအစီဆှံပျံၤအီၤ, ဒီးအံးက့ၤကွၢ်က့ၤအီၤ, ဒီးနၢ်ဟူအကလုၢ်ဒီးမၤဝဲအါမံၤ, ဒီးနၢ်ဟူအကလုၢ်လၢအသူၣ်ခုသးခုလီၤ. ဘၣ်ဆၣ်သနာ်က့န့ၣ် ဖဲစီၤယိၤဟၣ် ဘျၢတၢ်စီၤယိၤဟၣ်ကတိၤတၢ်ဘၣ်ဃးဒီးအဝဲအတၢ်ကမၣ် အဝဲနဟံးန့ၢ်နမါန့ၣ်တတီဘၣ်. တဘျီဃီဒီးအဝဲသူၣ်ဒိၣ်သးဖျိးဝဲဒၣ် ဒီးတ့ဒီးလၢဃိာ်ညါပူၤ, ဒီးလၢခံအဝဲမၤအ birthday, ဒီးအဝဲန့ၣ် မၢ်ကူးအဆၢဒိၣ် 6 လီၤ. 21 န့ၣ်န့ၣ် အကတီၢ်အမုၢ်နံၤဘၣ်လၢစီၤဟ့ရိာ်မၤအတၢ်အိၣ်ဖျဲၣ်အမုၢ်နံၤလီၤ. ဒီးအဝဲန့ၣ်ဖိသၣ်ပိာ်မုၣ်တဂၤန့ၣ် ဟဲဂဲၤကလံာ်ဝဲ, ဒီးယကဟ့ၣ်နၤဖးဖီယဘီယမုၢ်လီၤ. ဘၣ်သူၣ်ဘၣ်သးဝဲ ဟ့ရိာ်ဒံအဖိမုၣ်ဖိ, ဒီးဘၣ်သူၣ်ဘၣ်သးဒီး ဖိသၣ်ပိာ်မုၣ်ဝဲန့ၣ်ဃ့န့ၢ်တၢ်, ဒီးက့ၤသံကွၢ်အမိၢ်ဒီးအမိၢ်အီၤန့ၣ် မၢအဃ့ဝဲဒၣ် စီၤယိၤဟၣ် ဘျၢတၢ်စီၤယိၤဟၣ်အကိာ်လီၤ. ထဲန့ၣ်ဒီးအဆၢဖိ 26 န့ၣ်စံးဝဲဒၣ်, ဒီးစီၤပၤအသူၣ်အုးသးအုးဒိၣ်မး ဘၣ်ဆၣ်ဒီးမ့ၢ်အတၢ်ဆိၣ်တဖၣ်, ဒီးပှၤလၢဆ့ၣ်နီၤသန့ၤဃုာ်ဒီးအီၤတဖၣ်အဃိဒီး, ဂ့ၢ်လိာ်တၢ်ဒီးဖိသၣ်ပိာ်မုၣ်န့ၣ် အသးတအိၣ်ဘၣ်. အဃိသတးန့ၣ်ဒီး စီၤပၤဟ့ရိာ်သ့ၣ်ညါအတၢ်ကမၣ် အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပမ့ၢ်တလဲၤလၢကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်ကဟုကယာ်အဃိသတး ပမၤကမၣ်တၢ်, မၤကမၣ်တၢ်ဖးဒိၣ်လီၤ. ပသ့ၣ်ညါပမၤကမၣ်တၢ်, ပခိၣ်အခီပညီန့ၣ်န့ၣ် ပခိၣ်ကိၤ, ပတအဲၣ်ဒိးဘီက့ၤပသးဘၣ်. အဃိသတးန့ၣ်ဒီး နီၣ်ဂံၢ် 1 န့ၣ်န့ၣ် မ့ၢ်ဝဲဒၣ် ပှၤအိၣ်ဒီးတၢ်စိတၢ်ကမီၤ, ပှၤအိၣ်ဒီးလီၢ်လၤ, ပှၤအိၣ်ဒီးတၢ်န့ၢ်ခွဲးန့ၢ်ယာ်, ပှၤလၢအပၢဘၣ်ဆှၢဘၣ်တၢ်သ့ၣ်တဖၣ်န့ၣ်န့ၣ် အခီပညီန့ၣ် အါတက့ၢ်န့ၣ် လဲၤတၢ်လၢအကျဲဒၣ်ဝဲ. အဃိသတးန့ၣ်ဒီး မဟါကၢန့ၣ် ပမၤလိလၢ ဘုအညါပူၤန့ၣ်န့ၣ် မုၣ်ကီၤလံၢ်န့ၣ် ဟဲသူၣ်လီၤတံၢ်ဃာ်နီၢ်စံစၢ်, ဒိၣ်ထီၣ်တၢ်ဆံးခါလီၤလီၤလီၤ. ကစၢ်ယွၤဟ့ၣ်ခွဲးဟ့ၣ်ယာ်တဂၤဆံးခါလီၤလီၤ. အဃိသတးန့ၣ်ဒီး စီၤပၤဟ့းရိာ် အဝဲစ့ၢ်ကီးန့ၣ် အိၣ်ဒီးတၢ်သူၣ်အၢသးအၢ, ပှၤတြီလီၤ, ပှၤတဲအီၤလီၤ. ဘၣ်ဆၣ်က့န့ၣ်ဒီး ဘှီက့ၤဝဲဒၣ်န့ၣ် အသးတအိၣ်ဘၣ်, အသးအုးဒုးအသးအုးထွဲန့ၣ်လီၤ. အဃိသတးန့ၣ်ဒီး အဝဲမ့ၢ်တၢ်မၤလိတၢတဘီ, မ်လၢပသုတလဲၤတၢ်လၢပတၢ်ဘၣ်ပသးဒၣ်ပှဲၤတဂ့ၤ, ပကလဲၤတၢ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ. နမ့ၢ်ကွၢ်န့ၣ် လၢအဝဲအဂီၢ်န့ၣ် တၢ်ဆိၣ်ဂ့ၤဖးဒိၣ်လီၤ. အစိၤအဆၢကတီၢ် လၢတၢ်စီၤယိၤဟၣ်ဟဲ ပှၤပီၢ်ယၢ်လီၤက့ၤသး မံလူပိာ်ထွဲဝဲန့ၣ်ဒီး အကျဲန့ၣ်ကတီ, အကျဲန့ၣ်ကပီၤလီၤ. ပကစၢ်သးဘိယ့ၣ်ၡူးခရံာ်ဟဲလီၤအိၣ်ဖျဲၣ် ဒီးမံလူပိာ်ထွဲဝဲ, ဘၣ်ဆၣ်က့န့ၣ်ဒီး absolute power အဝဲန့ၣ်န့ၣ် ဆှၢပှၤဆူ absolute corruption န့ၣ်လီၤ. တၢ်ဒိးန့ၢ်ဘၣ်တၢ်စိတၢ်ကမီၤလၢာ်အခၢးန့ၣ် ဆှၢပှၤတဂၤဆူတၢ်ဟးဂီၤလၢာ်အခၢးအံၤန့ၣ်လီၤ. တၢ်ခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ခရံာ်အစိကမီၤ အတၢ်ဆိၣ်ဂ့ၤဆိၣ်ဝါ လၢအဆှၢပတၢ်အိၣ်မူအံၤန့ၣ်လီၤ. အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်ပိာ်အခံ အါအါဂီၢ်ဂီၢ်, ပှၤဂီၢ်မုၢ်န့ၣ် ပှၤဂီၢ်မုၢ်န့ၣ် ထဲလၢဖိသၣ်ဒီးပိာ်မုၣ်အမဲာ်ညါန့ၣ်န့ၣ် ပှၤလၢအီၣ်တၢ်န့ၣ် အိၣ်ဝဲ 5000 လီၤ. ပှၤဂီၢ်မုၢ်န့ၣ် လီၤဘှံးလီၤတီၤ, ဒီးပှၤဂီၢ်မုၢ်န့ၣ်မ့ၢ်ပှၢ်မုၢ်ကနၢ, ပှၢ်မုၢ်ကနၢအလီၢ်. ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲဒၣ်မၤတၢ်လၢပှၢ်မုၢ်ကနၢ, ဒီးဘျၢထၣ်စီၤယိၤဟၣ်စ့ၢ်ကီးန့ၣ် မၤတၢ်လၢပှၢ်မုၢ်ကနၢ. ဘၣ်မနုၤအဃိသတးလဲၣ်, မ့ၢ်မၤတၢ်လၢခူအဝ့ၢ်ဝဲန့ၣ် တၢ်သိၣ်တၢ်သီလၢအကဘျးအီၤအိၣ်အါကံလီၤ. ပှၤကလူၤဖီၣ် ပှၤကအဲၣ်ဒိးမၤအၢမၤနး အဃိသတးန့ၣ် အဝဲသ့ၣ်မၤတၢ်လၢပှၢ်မုၢ်ကနၢ, ပှၢ်မုၢ်ကနၢဒီးအကစီၣ်န့ၣ် ဟူထီၣ်သါလီၤလီၤ. ဘၣ်ဆၣ်က့ ပှၤဂီၢ်မုၢ်န့ၣ်ပိာ်အခံ ပှၤဂီၢ်မုၢ်န့ၣ်အိၣ်ဒီးအဃိသတးန့ၣ်ဒီး ပဒိၣ်ပပှၢ် သုးမုၢ်သံၣ်ဘိယဲန့ၣ် ဟဲမၤဘူၣ်အီၤတဘူၣ်. အဃိသတးန့ၣ် အဝဲလဲၤဒီးစံၣ်တဲၤတဲတၢ်လၢပှၢ်မုၢ်ကနၢ, ဒီးပှၤဂီၢ်မုၢ်ဝဲန့ၣ် လၢတနံၤမုၢ်အတီၢ်ပူၤန့ၣ် လီၤဘှံးလီၤတီၤလီၤ. ဒီးပကစၢ်သးဘိအပျဲၢ်အဘီၣ်တဲဒၣ်ပျၢ်က့ၤဒီး ပှၤတဆၢန့ၣ် မ်ကစ့ဒၣ်ဝဲတၢ်ဝဲအံၤန့ၣ် နဒုးအီၣ်ဒုးအီတညီဧိၤ, တဘၣ်မၢအစ့တဂ့ၤဒီး ပကစၢ်သးဘိယ့ၣ်ၡူးခရံာ်တဲ လုၢ်အီၣ်အဝဲသ့ၣ်ဒီး တၢ်တအိၣ်ဒီးပှၤနီတမံၤဧိၤဒီး ဖဲအံၤန့ၣ် တၢ်တလၢတလီၢ်ဘၣ်. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ သုတၢ်မနုၤအိၣ်လဲၣ်. ဒီးအဝဲသ့ၣ်တဲဒၣ် ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်လီၤ. ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးပကစၢ်သးဘိယ့ၣ်ၡူးခရံာ်ဆိၣ်ဂ့ၤ ဒီးဆိၣ်ဘျဲးဝဲ, ကွၢ်ထီၣ်တၢ်ဆူမူခိၣ်, ဒီးဆ့ၣ်နီၤ မၢပှၤဆ့ၣ်နီၤဒီးအဝဲဒၣ် မၢပှၤနီၤလီၤကိၣ်သ့ၣ်တဖၣ်န့ၣ်ဒီး ဘျဲၣ်ဒံး 92 ဒုန့ၣ်လီၤ. တၢ်အီၣ်လၢပှၤတဂၤအဂီၢ်, ဒီးတၢ်လၢလၢပှၤ 5000 ဘျဲၣ်အဂီၢ်, ဒီးအိၣ်ဘျဲၣ်ဝဲန့ၣ် အဝဲတၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤ. အဃိသတးန့ၣ်ဒီး မုၢ်မဆါတနံၤအံၤ ပဘၣ်သ့ၣ်ညါလၢ ပအိၣ်မူလၢပကစၢ်သးဘိယ့ၣ်ၡူးခရံာ်အတၢ်ဆိၣ်ဂ့ၤဆိၣ်ဝါ လၢအစးအကထိအကထိအကထိဘျဲၣ်အံၤန့ၣ်လီၤ. တၢ်ပှ့ၤတၢ်ကလံၤလၢညါခီန့ၣ် နမၤန့ၢ်ဒၣ်လါလဲဘိဒၣ် 10 ပီၢ်ဘျဲၣ်သၢပီၢ်, တနံၤမးနမၤန့ၢ်လွံၢ်ပီၢ်. အခဲအံၤန့ၣ် တၢ်ပှ့ၤတၢ်ကလံၤယဲထီၣ် ဘၣ်ဆၣ်က့န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် အါန့ၢ်ဒံးတၢ်လၢ အကီအခဲအတံာ်မုၢ်တံာ်တာ်လၢအဘၣ်ပှၤသ့ၣ်တဖၣ်အံၤန့ၣ်လီၤ. အဃိသတးဒီး ပဘၣ်အိၣ်မူလၢယွၤအစိကမီၤ, ယွၤအတၢ်ဆိၣ်ဂ့ၤဆိၣ်ဝါ လၢအမၤအါထီၣ်ပတၢ်အိၣ်မူ ပတၢ်လိၣ်ဘၣ်အဆၣ်တဖၣ်အစးအံၤန့ၣ်လီၤ. နီၣ်ဂံၢ်သၢမံၤတမံၤအံၤန့ၣ် ပဘၣ်လဲၤတၢ်လၢပကစၢ်သးဘိယ့ၣ်ၡူးခရံာ်အတၢ်ထုကဖၣ်အံၤန့ၣ်လီၤ. ဒီးပှၤဂီၢ်မုၢ် 5000 အီၣ်တၢ်ဝံၤ ဒီးပကစၢ်သးဘိယ့ၣ်ၡူးခရံာ်န့ၣ် လဲၤထီၣ်ဝဲဒၣ်ဆူကစၢၢ်အလိၤလီၤ. လဲၤထီၣ်ဘါထုကဖၣ်လၢကစၢၢ်တဖျၢၣ်အလိၤ လၢတၢ်တဒၢအလီၢ် တၢ်တဒၢန့ၣ်လီၤ. ဒီးတုၤမုၢ်ဟါလီၤဒီးအိၣ်ဝဲဖဲန့ၣ်တဂၤဃီလီၤ. ကစၢ်သးဘိယ့ၣ်ၡူးခရံာ် လဲၤထီၣ်ဆူကစၢၢ်တဖျၢၣ်အလိၤ ပှၤဂီၢ်မုၢ်အတၢ်လိၣ်ဘၣ်ခဲလၢာ်ခဲဆ့န့ၣ် အဝဲမၤလၢပှဲၤဝဲတန့ၢ်ဘၣ်. အခီပညီန့ၣ်န့ၣ် တနီၤနီၤန့ၣ်ဒီး အသူၣ်ကအုးအသးကအုးကလိၣ်ဘၣ် တၢ်အီၣ်တၢ်အီလၢပှၤ 5000 အဂီၢ်န့ၣ် လၢမး ဘၣ်ဆၣ်က့န့ၣ်ဒီး ပှၤကိးဂၤဒဲး အခီပညီ အသးအတၢ်လိၣ် အ psychology needs, အ spiritual needs, emotional needs, intellectual needs ယဲန့ၣ် တၢ်ဝဲဆၢန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဘါထုကဖၣ်တၢ်လီၤ. ဘါထုကဖၣ်တၢ်လၢ အဖိအလံၤအပျဲၢ်အဘီၣ်သ့ၣ်တဖၣ်အဂီၢ် ဒီးရ့ဒီးပကစၢ်ယွၤလီၤ. အဃိသတးန့ၣ်ဒီး ပဘၣ်သ့ၣ်ညါလၢပတၢ်အိၣ်မူန့ၣ် ပကစၢ်သးဘိယ့ၣ်ၡူးခရံာ်အတၢ်ထုကဖၣ်ဆှၢပှၤလီၤ. မ့ၢ်ကွၢ်က့ၤလၢလံာ်ရိမ့ၤအဆၢဒိၣ် 8 န့ၣ် ပာ်ဖျါထီၣ်ဝဲဒၣ်ပှၤလၢအဘါထုကဖၣ်န့ၣ် တၢ်လၢပဂီၢ်အိၣ်ဝဲဒၣ်. ယွၤသၢဂၤတဂၤဃီန့ၣ်န့ၣ် မၤတၢ်လၢပဂီၢ်ခဲလၢာ်ခဲဆ့လီၤ. အခီပညီန့ၣ်န့ၣ် ယွၤပကစၢ်န့ၣ်န့ၣ် ဒိကနၣ်ပတၢ်ထုကဖၣ် သးစီဆှံကစၢ်န့ၣ်န့ၣ် အဝဲဒၣ်ဃ့န့ၢ်တၢ်လၢပဂီၢ်. အဝဲန့ၣ်နမ့ၢ်ကွၢ်လၢရိမ့ၤအဆၢဒိၣ် 8 အဆၢဖိ 26 န့ၣ်စံး အဂ့ၢ်ဒ်အံၤ, တၢ်လၢပဂ့ၢ်ဃ့ဘါထုကဖၣ်ဒီးပတသ့ၣ်ညါဘၣ်, မ့မ့ၢ်သးန့ၣ် အကစၢ်ဒၣ်ဝဲဃ့န့ၢ်တၢ် အိၣ်ဒီးတၢ်ကအုကစွါလၢပစံးဘၣ်တဲဘၣ်တသ့ဘၣ်လီၤ. အခီပညီ တၢ်လၢပလိၣ်သ့ၣ်တဖၣ်န့ၣ်န့ၣ် ယွၤသၢဂၤတဂၤဃီ မၤလၢပှဲၤပတၢ်လိၣ်သ့ၣ်တဖၣ်, ပကစၢ်ယွၤဒိကနၣ်ပတၢ်ထုကဖၣ်, သးမုၢ်စီဆှံကစၢ်ဃ့န့ၢ်တၢ်လၢပဂီၢ် လၢတၢ်လၢပဃ့အီၤတသ့ ပဃ့အီၤတဘၣ် ပစံးပကတိၤအီၤတသ့တထီၣ်ဘး တတုၤလီၤတတီၤလီၤဆဲန့ၣ် အဝဲဃ့ဘါထုကဖၣ်လၢပဂီၢ်အိၣ်ဒီးတၢ်ကအုကစွါလီၤ. ဒီးဖိခွါကစၢ်န့ၣ်န့ၣ် လံာ်ရိမ့ၤအဆၢဒိၣ် 8 အဆၢဖိ 34 န့ၣ် စံးဝဲဒၣ် ပှၤလၢအဒိးသံသးလၢပဂီၢ်န့ၣ်မ့ၢ်ခရံာ်လီၤ. လၢန့ၣ်အခိၣ်တလိၣ်ဂဲၤဆၢထၢၣ်က့ၤဝဲဒီးဆ့ၣ်နီၤလၢယွၤအစုထွဲ, ဒီးဃ့န့ၢ်တၢ်လၢပဂီၢ်လီၤ. ကစၢ်သးဘိယ့ၣ်ၡူးခရံာ်လဲၤလၢပှၢ်မုၢ်ကနၢ, ဒီးဃ့န့ၢ်တၢ်လၢပဂီၢ်. ကစၢ်သးဘိယ့ၣ်ၡူးခရံာ်က့ၤထီၣ်ဆူမူခိၣ်, အဝဲဆ့ၣ်နီၤအိၣ်လၢယွၤအစုထွဲ, ဒီးဃ့န့ၢ်တၢ်လၢပဂီၢ်လီၤ. အဃိသတးန့ၣ်ဒီး ပတၢ်အိၣ်မူအတၢ်လဲၤအပူၤန့ၣ် ပဘၣ်နာ် ပဘၣ်သ့ၣ်ညါ လၢပှၤလၢအဆှၢပှၤအိၣ်, ပှၤလၢအဃ့န့ၢ်တၢ်လၢပဂီၢ်အိၣ်ဝဲဒၣ်အံၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤန့ၣ် မ့ၢ်ဝဲဒၣ် ပတၢ်အိၣ်မူအတၢ်လဲၤအပူၤန့ၣ် ပှၤလၢအမၤထီၣ်ဖီက့ၤပှၤန့ၣ်အိၣ်ဝဲဒၣ်. ပှၤလၢအမၤထီၣ်ဖီက့ၤပှၤန့ၣ်အိၣ်ဝဲဒၣ်လီၤ. ပကစၢ်သးဘိယ့ၣ်ၡူးခရံာ်အဝဲဒၣ်မၢလီၤအပျဲၢ်အဘီၣ်လၢကခီဆူပီၣ်လဲၣ်အဝၤဘၣ်ခီ, ဒီးပမ့ၢ်ကွၢ်က့ၤအဆၢဖိ 23 ဒီးဆူမဲာ်ညါန့ၣ်န့ၣ်, ဒီးအဝဲအိၣ်ဝဲဒၣ်လၢကစၢၢ်ဒီခိၣ်ဒီးဘါထုကဖၣ်တၢ်, ဒီးလၢ မုၢ်ကဆ့ၣ်ဝါထီၣ်နီၤ, အခဲအံၤန့ၣ် ကိးဝဲဒၣ်လၢ လွံၢ်တီၤတတီၤန့ၣ်, လွံၢ်တီၤတတီၤစှၤလၢမုၢ်ကဆ့ၣ်ဝါထီၣ်လီၤ. မုၢ်နၤလွံၢ်တီၤတတီၤန့ၣ် ယ့ၣ်ၡူးလဲၤဝဲဆူအိၣ်, ဟးဝဲလၢထံဖီခိၣ်လီၤ. တုၤပျဲၢ်အဘီၣ်ထံးအီၤ, ဟးဝဲလၢပီၣ်လဲၣ်ထံဖီ အသူၣ်ကိၢ်သးဂီၤဒီးစံးဝဲလၢ မ့ၢ်တၢ်အတဃၣ်ဒီး ပျံၤတၢ်ဖုးတၢ်လီၤ. ကစၢ်သးဘိယ့ၣ်ၡူးခရံာ်န့ၣ်တဲလၢပျံၤတၢ်တဂ့ၤ. န့ၣ် စီၤပ့းတရူးန့ၣ် သ့ၣ်ညါဒၣ်လၢမ့ၢ်ကစၢ်သးဘိယ့ၣ်ၡူးခရံာ်အဃိသတးန့ၣ်ဒီး အဲၣ်ဒိးလဲၤဆူကစၢ်သးဘိယ့ၣ်ၡူးခရံာ်အအိၣ်ဒီးတဲဝဲဒၣ်လၢ ဒ်သိးယကလဲၤဆူနအိၣ်လၢထံဖီခိၣ်တက့ၢ်. ဒီးစံးဝဲဒၣ်ဟဲဃီၤတက့ၢ်. ဒီးစီၤပ့းတရူးယူၢ်လီၤလၢကဘီပူၤဒီးဟးဝဲလၢထံဖီခိၣ် ဒ်သိးအကလဲၤဆူယ့ၣ်ၡူးအအိၣ်လီၤ. ဘၣ်ဆၣ်ဒီးတုၤထံၣ်ဝဲကလံၤဆူၣ်ဆူၣ်ကလဲာ်ဒီး အသူၣ်ပျံၤသးဖုးဒီးလီၤဘျၢဝဲဒီးကိးပသူထီၣ်ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးယ့ၣ်ၡူးယူာ်ဃီၤအစု, ဒီးဟ့ၣ်ဃီၤတကီၢ်ခါဒီးစံးဝဲဒၣ်, ပှၤနာ်တၢ်ဆှါသ့ၣ်ဧၢ, ဘၣ်မနုၤလၢနသးဒ့ဒီလဲၣ်. အဃိသတးပတၢ်အိၣ်မူအတၢ်လဲၤအပူၤ တဘျီတခီၣ် ပအဲၣ်ဒိးလဲၤတၢ်ဒီးပကစၢ်သးဘိယ့ၣ်ၡူးခရံာ်, ပအဲၣ်ဒိးလဲၤတၢ်ဒီး မိၢ်ပၢ်သရၣ်သမါသ့ၣ်တဖၣ်, တဘျီတခီၣ်န့ၣ် ပတၢ်အိၣ်မူန့ၣ် ပလီၤဘျၢက့ၤဝဲဒၣ်သ့လီၤ. ယဖိသၣ်ခါ ယအဲၣ်ဒိးမၤကစၢ်ယွၤတၢ်ဖံးတၢ်မၤ, ယဆိကမိၣ်လၢယမ့ၢ်ဖျိထီၣ်အတီၤ 10 ဒီး ယကထီၣ် college, ယဖျိဒၣ်အတီၤ 10 လၢခး, ယကအိၣ်လၢခိလီၤ, ယလီၤဘျၢလီၤ. ယလီၤဘျၢလၢယတၢ်အိၣ်မူအပူၤလီၤ. ဘၣ်ဆၣ်က့လၢခံဒီး ပကစၢ်သးဘိယ့ၣ်ၡူးခရံာ်န့ၣ် ကတဲာ်ကတီၤက့ၤကျဲလၢယဂီၢ်, ယကဟဲမၤ ကစၢ်ယွၤန့ၣ်မ့ၢ်ကစၢ်ယွၤ, ကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ပှၤလၢအထုးထီၣ်ထီၣ်ဖီက့ၤပှၤ, ပတၢ်အိၣ်မူအပူၤ ပတၢ်ဂံၢ်စၢ်ဘါစၢ်အိၣ်လီၤ. အါတက့ၢ်ပှၤတဲပှၤ, သုတမၤတၢ်ဒ်သိးဒီး Father Muller, Father Muller လဲၤဒီးစံး, ပအဲၣ်ဒိးလဲၤန့ၣ် ပအဲၣ်ဒိးမၤ, ပမၤတထီၣ်ဘး. Uncle Henry တဲယၤ, ဖိဒိၣ်ခွါဧၢ, အူဘဲ, အူဘဲ, မ့ၢ်ယအဲၣ်ဒိးအူဘဲ ယအဲၣ်ဒိးဟး campaign ဒ်သိး Uncle Henry, Uncle Henry ဧါ, အိၣ်မူခါန့ၣ်ဒီးအဝဲအူဘဲ, ဒီးအဝဲမၤ concert ဒီးအဝဲမ့ၢ်လဲၤဒီးဘဲမ့ၢ်သီၣ်တဘျီဃီန့ၣ် ဒူဖိသဝီဖိတၢ်အိၣ်ဖှိၣ်ဟဲ ပှၤဟဲအါယၤယသ့ၣ်ညါ, ဒီးယအဲၣ်ဒိးအူဘဲ, တၢ်တခါန့ၣ် ယမၤအီၤတထီၣ်ဘး, ယလီၤဘျၢလီၤ, ယလီၤဘျၢ. အဃိသတးန့ၣ် ဘၣ်ဆၣ်က့ကစၢ်ယွၤန့ၣ်န့ၣ် တဒုးလီၤဘျၢပှၤ, ကစၢ်ယွၤယူာ်ထီၣ်က့ၤပှၤ ထုးထီၣ်က့ၤပှၤ လၢပတၢ်သးခုကစီၣ်အတၢ်ဖံးတၢ်မၤအပူၤအံၤန့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူအပူၤ ပှၢ်မုၢ်ကနၢအိၣ်, လၢပတၢ်အိၣ်မူအပူၤန့ၣ် ပီၣ်လဲၣ်ပီၣ်တြီၤအိၣ်, လၢပတၢ်အိၣ်မူန့ၣ်န့ၣ် စီၤပၤအနီလၢအအးလီၤပှၤတၢ်စိတၢ်ကမီၤလၢာ်လၢာ်ဆ့ဆ့ ဘၣ်ဆၣ်က့ပလီၤဘျၢသ့ ပဟးဂီၤသ့, အဃိသတးန့ၣ်ဒီး ပဘၣ်ပျဲဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ်ကထုးထီၣ်ကွံာ်ပှၤ လၢတၢ်လီၤဘျၢအလီၢ်အံၤန့ၣ်လီၤ. အကတၢၢ်တဘီန့ၣ်န့ၣ် မ့ၢ်ဝဲဒၣ်ပကလဲၤလၢခရံာ်အတၢ်မၤဘျါက့ၤပှၤအံၤန့ၣ်လီၤ. ခီပညီန့ၣ် ကစၢ်သးဘိယ့ၣ်ၡူးခရံာ် ဖဲအဆၢဖိ 14 ကတၢၢ်စ့ၢ်မးစံးဝဲဒၣ်, ဒီးမၤဘျါက့ၤအပှၤဘၣ်ဆူးဘၣ်ဆါတဖၣ်လီၤ. ဒီးလၢအဆၢဖိ 34, 35, 36 စ့ၢ်မးန့ၣ်, ဟဲနုာ်လၢကီၢ်က့ၤနရံသးအပူၤ, ဒီးပှၤကီၢ်ဖိသ့ၣ်ညါနီၣ်အီၤလီၤ. ဒီးပှၤကီၢ်ဖိခဲလၢာ်န့ၣ် လဲၤဆူအအိၣ်ဒ်သိးအကထီၣ်ဘးအီၤလီၤ. ဒီးဃ့ကညးဝဲ ဒ်သိးအကထီၣ်ဘး အကူအသိးအနွံလီၤ. ပှၤဃ့ကညးအီၤလီၤ. ဒီးဖဲဒၣ်ပှၤလၢအထီၣ်ဘးအီၤတဖၣ်န့ၣ် ဘျါက့ၤဝဲလီၤ. အဃိသတးန့ၣ် ပတၢ်အိၣ်မူအပူၤ ပလဲၤတၢ်လၢယွၤအအိၣ် ပကဆူးပကဆါ, ပကဂံၢ်စၢ်ဘါစၢ်, ပကလီၤတိၢ်လီၤကး တဘျီဘျီတဘျီဘျီ, ဘၣ်ဆၣ်ပကဘၣ်ဟဲက့ၤလီၤ. ပကဘၣ်ထီၣ်က့ၤ ပကစၢ်သးဘိယ့ၣ်ၡူးခရံာ်အကူအသိး, ပကဘၣ်ထီၣ်က့ၤပလံာ်စီဆှံ, ဒီးပကဘၣ်ထီၣ်က့ၤ တၢ်သိၣ်စီဆှံသ့ၣ်တဖၣ်, ယွၤအသးမုာ်စီဆှံ, ဒ်သိးကဆှၢပတၢ်အိၣ်မူဒီးကမၤထီၣ်ဖီက့ၤပှၤအံၤန့ၣ်လီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်, နဟဲဘၣ်ထံဆံၣ်လ့လိ, နဟဲနဲဒ်လဲၣ်တမျိုး. တၢ်လၢတၢ်အိၣ်မူအပူၤန့ၣ် ပလဲၤဘၣ်လၢထံဆံၣ်လ့လိ, လ့အလိၤ အခီပညီန့ၣ်န့ၣ် ထံသဘှဲထီၣ်, ထံကလးထီၣ်, ပလဲၤဘၣ်တၢ်လၢလ့လိၤလၢပခီၣ်ဘိၣ်ဘျ့ပလီၤဃံၤသ့, နဟဲနဲဒ်လဲၣ်တမျိုး, နဟဲဘၣ်ထံဆံၣ်လ့ကျါ, နဟဲနဲဒ်လဲၣ်ပိာ်ယၤ, နဟဲနဲဒ်လဲၣ်န့ၣ် တဲဘၣ်ယၤလီၤ. ဒီးထါစံးဆၢက့ၤဒ်အံၤ, ယဟဲဘၣ်ထံဆံၣ်လ့လိ, ပၢ်ယွၤပိာ်န့ၢ်ဒၣ်ယတိၢ်, ယဟဲဘၣ်ထံဆံၣ်လ့ကျါ, ယတိၢ်ပၢ်ယွၤပိာ်န့ၢ်ယၤ. အဃိသတးန့ၣ်ဒီး ပတၢ်အိၣ်မူအတၢ်လဲၤအပူၤန့ၣ် မိၢ်ပၢ်ဖံဖုတဲဝဲဒၣ်လၢ ကစၢ်ယွၤပိာ်န့ၢ်ပှၤတိၢ်, ကစၢ်ယွၤဟ့ၣ်ပှၤတၢ်ဆၢကတီၢ်, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် တၢ်ဘျုးတၢ်ဖှိၣ်, ဒီးပလဲၤတၢ်တၢ်ကီတၢ်ခဲ ပှၢ်မုၢ်ကနၢအိၣ် ပီၣ်လဲၣ်ပီၣ်တြီအိၣ် စီၤပၤအနီၢ်, လၢပကမၤန့ၢ်တၢ်စိတၢ်ကမီၤခဲလၢာ်ခဲဆ့, ဒီးပသုတကမၣ်တဂ့ၤန့ၣ်န့ၣ် အဝဲကစၢ်ယွၤဆှၢဒၣ်ပှၤထီဘိအံၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ ပပၢ်သးဘိယွၤဧၢ, ပသးခုစံးဘျုးက့ၤကစၢ်ဘျုးဖှိၣ်လၢလံာ်စီဆှံတတီၤအံၤ သိၣ်လိပှၤလီၤ. ဒ်ပတၢ်ကူၣ်သ့ပတၢ်နၢ်ပၢၢ်ထီၣ်ဘးအသိး, ဒီးကစၢ်ကမၤအါထီၣ် ကစၢ်ကမၤလၢထီၣ်ပှဲၤထီၣ်, ဒ်သိးဒီးပကမ့ၢ်နဖိသ့ၣ်တဖၣ်လၢအလဲၤတၢ်လၢတၢ်နာ်နၤအလၢပှဲၤ ပသုတသမၢနၤတဂ့ၤ, ပကသးအုးဒီးပီၢ်ယၢ်လီၤက့ၤပသး ဘှီက့ၤပသး, ပကန့ၢ်က့ၤတၢ်ဂံၢ်တၢ်ဘါလၢနမၤဘျါပှၤ, ပကန့ၢ်က့ၤတၢ်ဂံၢ်တၢ်ဘါလၢနလုၢ်အီၣ်ပှၤ, ပကန့ၢ်က့ၤတၢ်ဂံၢ်တၢ်ဘါလၢနထုကဖၣ်န့ၢ်တၢ်လၢပဂီၢ်ထီဘိတဘိယူၢ်ဃီဒီး ပကအိၣ်မူလၢနတၢ်လၢတၢ်ပှဲၤအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.